အါစီၤခရၢၣ်ကွၢ်ဒ်လီၤ 2024 နံၣ် လါစိၤ 27 သီ မုၢ်ကနံၤအီၤ စပြၢမိၢ်လဖး ယကရၤလီၤဘၣ်နသ့ၣ်နီၣ်လီၤ. စပြၢအခိၣ်တီနီၣ်ဘိ သုးခီၣ်စီၣ်ခွ့ခၢၣ်စူၤ လိာ်စဝဲဃိအကၠီ လၢကၠဲးထိၣ်ဝ့ၢ်ဒီးဖဲ တံၤခၢၣ်ပူၤအဂၤ 10,000 ဘျဲၣ် ဘၣ်စဲးဖးထၢၣ်အယဲၢ်အဃၢၤနီၣ်အကၠီ ခဲနုာ်ဘိးဘၣ်သ့ၣ်အဂၤ နံၣ်ယဲၢ်လၢယဲၢ်နီၣ်ဘိ သုးခီၣ်စီၣ်နီၣ် အၣ်စၢ်ဒိၣ်နုာ်လၢဝ့ၢ်မှဲ ပအနံၣ်သုးကိးမုၢ်နံၤဃိၣ်ဒူယီၤ ထဲလၢထါစှၤဘိ အမ့ၢ်ဂၤဂီၤနီၣ်အဂၤ 2024 နံၣ် လါစိၤ 21 သီ မုၢ်နၤ 3 နၣ်ရံၣ်အထၢၣ်နီၣ် အသၢလၢသီလၢ ကၠဲးထိၣ်ဝ့ၢ်ဒီး သ့ၣ်စံယါဝ့ၢ်သုးခီၣ်စီၣ်သုး အမတ 310 သုးမုၢ်လၢ်ယီၤ ခွ့ခၢၣ်စူၤစဝဲဃိလၢ KNU ပၢဆှၢလၢဝဲ ကၠဲးထိၣ်ဝ့ၢ်ဒီး ခွဲးယဲလၢဝဲ ခွဲးယဲတဝၢဖၢအခါ စူဝဲကဖျိနီၣ် လ့ဘၣ်ထဲသၣ်ခါကၠီဝဲဖၢဂီၤ သၣ်ခါဖးဒိၣ်ကဂၤအပၢ် သၣ်ခါလံပၢ် အသးအီၣ် 75 နံၣ် မါစၢ်တ့ၢ်ဒဲး အသးအီၣ် 62 နံၣ် ဂၤစၢ်မံၤဒံး စူဝဲအကိးဘၣ်ထဲနီၣ်အကၠီ လါစိၤ 26 သီနီၣ် KNU ဘိးဘၣ်သ့ၣ်အသိးပသ့ၣ်ဘၣ်နီၣ်လီၤ. ကနံၤနီၣ်လီၤ လၢ မိၢ်ခၣ်မီၣ်တဝၢ အီနဝ့သၣ်ခါကၠီအနၢ်တဝၢပူၤ မါအ့လွ့ၣ်အယဲၢ်ဖၢခိၣ် စူဝဲလၢထံဆၢတၢ် ဂ့ၤဘၣ်ဂၤဂီၤဒဲးနီၣ်လီၤ. ဆၢသိး လါစိၤ 14 သီအိၣ်ဘှဲ သုးခီၣ်စီၣ်အမတ 310 သုးမုၢ်လၢ်အီၤ ခွ့စူၤစူဝဲတၢ် လၢကၠီဟးကွ့တဝၢဖၢလၢထံဖီၣ်ဆၢဂီၤ မါဆိမ့အီၤ အဖိမုၣ်နံၤဂၤ ဘၣ်ထဲသံဒဲးအဂၤ ပသ့ၣ်ဘၣ်နီၣ်လီၤ. သုးခီၣ်စီၣ်နီၣ် ဘိယီၤအသိး ကိးနံၣ်ခွ့ခၢၣ်စူၤဆၢအကၠီ KNU ပၢဆှၢလၢဝဲ ကၠဲးထိၣ်ဝ့ၢ်ဒီးဖဲ ဘၣ်စဲးဃဲၤသး သုးစကၤစရဲပူၤသံအီၤအဂၤ 10,000 ဘျဲၣ်ယိာ်အကၠီ KNU ကၠဲးထိၣ်ဝ့ၢ်ဒီး စပြၢမူဒါပူၤလီၤအသိး ပသ့ၣ်ဘၣ်နီၣ်လီၤ. 2024 နံၣ် လါစိၤ 24 သီ မုၢ်နံၤမုၢ်သီအသိး ဘၣ်လၢဆၢဂဲၤဒဲး ဃိၣ်ဒီးကိးတဲခိၣ်နၢ်စမါလၢယီၤ အၣ်စၢ်ဒိၣ်နုာ်လၢဝ့ၢ်မှဲ ပအနံၣ်သုးကိးမုၢ်နံၤဃိၣ်ဒူယီၤ ဒိၣ်နုာ်လၢဝ့ၢ်ပအနံၣ်သုးယီၤ လၢတီလၢလီၤဘၣ်တၢ် မၤဂၤဂီၤအမဲာ်ယိာ်အကၠီ ဘိးဘၣ်သ့ၣ်ဝဲအသိး ပသ့ၣ်ဘၣ်နီၣ်လီၤ. မွဲကိးမုၢ်နံၤဃိၣ်ဒူယီၤ ဘၣ်စဲးစပိတ်စမါလဖးဒဲး ပဒိၣ်ထီၣ်နဲၣ်ထၢသနိးအသိး လၢလီၤဖိထွဲဘၣ်အကၠီ ဒၣ်ဆၢတၢ် ဘၣ်ထဲလၢထါဝဲအမဲာ်ဂၤဂီၤစှၤနီၣ်အဂၤ ဒိးဖျီထၢထါဝဲနီၣ်လီၤ. ဒိၣ်နုာ်လၢဝ့ၢ်အနံၣ်အီၤ 30 မှဲ Diamond Dragon အဘၣ် ပပၢ်လၢစနၢ် မါစီၤဝင်းရှဲအဆၢ အ့ယၤဟ့ၣ်သးကိးမုၢ်နံၤအပၢ် အနံၣ်အီၤ 20 မါမီၤစဲးအဆၢ သူးစပိတ်စမါ Six Winner Brother မါမၠ့ကၠိအဆၢ Five Star Advance ကိးမုၢ်နံၤ သိန်းသန်းရတနာ Area One Trading Great Unity ကိးမုၢ်နံၤဒဲး သုးခီၣ်စၢ်အထီၣ်ဖံးအံၤထၣ် စစံလၢမ့ၢ်မှဲ Jewel Arrow ကိးမုၢ်နံၤပၢ်နီၣ်လီၤ. မွဲကိးမုၢ်နံၤစရၢဖၣ် လၢနၢနၢစကဲးဒူလဖးယီၤ ဘၣ်ထိၣ်ဖီၣ်ထၢယိာ်နီၣ်အကၠီ ပသ့ၣ်ညါဘၣ်ဒဲးနီၣ်လီၤ. ထံယဲခၣ်ဂဲၤထီၣ်လၢရှါ မွဲသုးခီၣ်စၢ်ယီၤ ကိးနံၤဒဲး ထံခၣ်ကျိအီၤ အမဲရကၤထီၣ်အခွါဃိယၤ အဃ့အီၤပအနံၣ်သုးလဖး ဒိၣ်နုာ်လၢဝ့ၢ်တၢ် ကမိၣ်မၤလၢရှါ ဒိၣ်နုာ်လၢသုးယီၤနီၣ်အကၠီ အဝ့ၢ်လီၤကိးကၠးနီၣ်လီၤ. မုၢ်ဆၣ်လၢနယီၤနီၣ် ဝ့ၢ်တခီပၤတဝၢလဖးအီၤမှဲ ဘၣ်ဃ့သူးကးနါတၢ် အၣ်စၢ်လၢအစံးထီၣ်စၢ်အစၢ်အီၤ စပိတ်စမါပူၤသ့ၣ်အဂၤ စဒၣ်စကၤစဂၤယိာ်အကၠီ ပသ့ၣ်ညါဘၣ်နီၣ်လီၤ. ပလဲအဃ့သူးအခါ ကွ့ထၢဝ့ၢ်နီၣ်ဘိ 16,000 ထီၣ် ထီၣ်လၢအဖၢဘၣ်နီၣ်ဘိ အၣ်စၢ်ဝ့ၢ် 56,000 လၢယီၤအကၠီ ထံခၣ်ပူၤကဂၤလီၤဝ့ၢ်အသိး ပသ့ၣ်ညါဘၣ်နီၣ်လီၤ. ဆလကဘၣ် စမရံထၢၣ်ကၤဖးသးစကၤစဂၤအီၤနီၣ်အကၠီ ထုးထၢၣ်လၢထဲထံခၣ်ဘၣ်မှဲ စသူးစသးသူး ဘၣ်ယၤအူသူး မူမ့ၢ်ဖီၣ်သူး အနံၣ်ဂဲၤထၢၣ် ဖနံၣ်သံ လၢရှါထၢၣ်နီၣ် ဘၣ်ဒၣ်ဆၢနီၣ်လီၤ. ကမိၣ်မၤလၢရှါ ကသိထၢၣ်ထံယဲခၣ်ဂဲၤထီၣ်တၢ် ထံခၣ်ပူၤသံ အၣ်ကၠၢ်သူးရှါရှါအဂၤဒဲး ကထုးထၢၣ်လၢထံခၣ်ဘၣ်သူးကနံၣ်အဂၤ စကိးစတဲအသိး မူမ့ၢ်ဖီၣ်အပၢ် သူးစဲးလၢစမုၢ်စဘီလဖး ကသၣ်ထၢၣ်ထၢ်ဝ့ၢ်အဂၤ သုးခီၣ်စၢ်မ့ၢ် online နီၣ် ကိးကၠးကိးကၠးလီၤချဲးထၢ်ဝ့ၢ်ဒဲးအကၠီ ပသ့ၣ်ညါဘၣ်နီၣ်လီၤ.